ဟါလၢအဂ့ၤနီၤ, ဂီၤမီၢ်တကိး ဒီပုၢ်ဒီဝဲၢ်ကိးဒံကိးဂၤဒဲး, တဟါညါဃီဒီး ယကဟဲတဲတၢ်ဂ့ၢ်တခါနီၤ, တၢ်ဂ့ၢ်တခါမ့ၢ် သုတၢ်လဲၤခီဖျိအိၣ်ဒ်သိး ယၤအိၣ်ဒ်သိး ယဒိၣ်တဂၤန့ၣ်က့နီၤ, ယဒိၣ်တဂၤန့ၣ် အဝဲယကိးလၢဒိၣ်နီၤ တၢ်အလိၤလၢဒိၣ်မး အဝဲဒၣ် အဝဲကၠီန့ၣ် အဲၣ်ဝဲဒၣ်ဒီးယပုၢ်ဒ့မုၣ်, အဃိန့ၣ် လိၣ်ဝဲလၢပဒိၣ်န့ၣ်, တဲကယၤ ယနံၤဒ် ယအုးဖဲဘ့ၣ်ဆါလၢကၠီ, ဒီးယဲယတၢ်လဲၤခီဖျိအိၣ်က့ၤ ပကတဲမးပှၤသးပှၢ်တဲဝဲဒၣ် ပကဲထီၣ်ပှၤကူကဲထီၣ်ပှၤကညီအံၤန့ၣ်, ပဆှါတနံၤန့ၣ် ပဆှါသၢဘျီ ပဟးဂီၤသၢဘျီ, ဘၣ်ဒီးကမ့ၢ်နီၤ ယဆိကမိၣ်တၢ်ဂ့ၢ်တခါအံၤ ဒီးတမ့ၢ်ဘၣ်ဒံးဘၣ်ဂၤဘၣ်, အဝဲတဲပျးယၤ မုၢ်ဂီၤယလဲၤဟးကျိဒီး ယဟးက့ၤဒီး တဲဝဲဒိၣ်ဒိၣ်ဟဲလၢထံၣ်, ဒီးယလဲၤအိၣ်အီၤ, အိၣ်အီၤဒီး အထိးညၣ်ကသူအိၣ်ဒံးဒီး ယအီၣ်မ့ၤ, အဝဲဒၣ်အလီၤမူဒါလၢဘၣ်ဃးလၢဘံၣ်ဘၢတကပၤ, လၢက့ၤ လၢတီၤဖျါဒ့ဟံၣ်စၢၤခိၣ်န့ၣ်မး, ဒီးအီစီၤသ့ၣ်တဖၣ်နီၤ ယတီၢ်နကတဲယၤမတၤဒ်လဲၣ်, တလိၣ်လိၣ်ကတဲနပာ်နံၤမ့ၢ်နံၤ နံၤမ့ၢ်နံၤဝဲဘျီ, ပှၤမ့ၢ်ဆိကမိၣ်ဆိကမိၣ်တဲဝဲဒၣ်ဟီၣ်စးဒိၣ်မးနၤဒိၣ်တဲ, ယတဲ တၢ်ဂ့ၢ်မတၤဒ်လဲၣ်ဒိၣ်, ယအီၣ်မ့ၤခီခီ, ယကနၣ်န့ၣ်, အဝဲယၤအီၣ်ဒီးတဘျုး, သးဝဲသးအီၣ်ဝံၤလံတဲဝဲဒၣ် တဲမ့ၢ်ဒံးဘၣ်ဂၤဘၣ် သးနီၣ်ဘၣ်လၢသးလဲၤအိၣ်လၢအဝဲဒၣ် နၢ်ခီပထိးအကီၢ်ရ့ၣ်, သးလဲၤသူၣ်ဘီၣ်ကီးလၤဝါဒူၣ်န့ၣ် ဘၣ်လဲၤဘီးဘီၣ်နီၤ သးဘၣ်တကိးဝဲဒီး အဝဲ ယဒ့မုၣ်မး ဖဲန့ၣ်ခါဒၣ် ယဒ့မုၣ်န့ၣ်တန့ၢ်ဒီးအကၠီဒံးဘၣ်, အိၣ်ဒီးတကိးမုၣ်တဂၤလဲၤမၤတကိးတၢ်န့ၣ် သးဝဲဒီးသးဆိကမိၣ်သးဒီး သးအိၣ်ကဲပှၤကစၢၢ်ခိၣ်ဒီး တမံၤတမံၤဆဲးဃံဆဲးလၤကွၢ်သးက့မး, မုၢ်အဃီဒီးသးလဲၤဘီးဘီၣ် ပကိးဝဲဒၣ် နီၢ်မါဖလၣ်အိၣ်ဒူၣ်မး, ဘီၣ်ကီးလၤဝါဒူၣ်န့ၣ် ဆူထီၣ်ဒီးပှၤအီၣ်သံသိသ့ၣ်သ့ၣ်လီၤ. အါတက့ၢ်လၢဆှၢဝဲလၢကပၢ်တပၤတခါန့ၣ် ဒီး သးလဲၤအီလုၢ်ထံဘၣ်တဟါန့ၣ် သးလဲၤအီလုၢ်ထံဒီး သးထံၣ်လၢတၢ်ထံလါလါတကိးန့ၣ် ပှၤဆီထီၣ်ဝဲတကံဒံဖိလၢ အဝဲဒၣ် ဆါပၠၣ်ခွးပူၤန့ၣ်, သးဆိကမိၣ်ဟိၣ်ဘံထံၣ်ညါအံၤ တဲဒၣ်ဒီးမုၢ်ခိၣ်မုၢ်ကနီၤမတၤဒ်လဲၣ်, ဒီးတၢ်ပှၤဟဲဘီးဘီၣ်ဒီးတၢ်အိၣ်ဝဲဒီးယိၤမုၣ်ဒီး ပှၤကညီမုၣ်ဒီးအိၣ်ဒီဒူၣ်က့မး တၢ်အဝဲဖိသၣ်ခွါက့မး, ဆိကမိၣ်မၤနၢမူဝဲကီၢ်ပူၤကဲးတဲဝဲဒၣ်, မုၢ်ဂီၤခီဒီး ပကလဲၤဘီးဘီၣ်ဒီးတဲ ကကံၢ်တဲတကိးတၢ်ဒီး မုၢ်ခိၣ်မုၢ်ကနီၤဒီးကမုာ်ဝဲက့ဧါ တဲဝဲဒၣ်ယၤန့ၣ် မုၢ်ဂီၤခီသးဂဲၤထီၣ်အီလုၢ်ထံဃီ, သးထံၣ်ဝဲတၢ်လါလါတကိးတဂီၤဃီန့ၣ်, အီၤတဝဲန့ၣ် Listeria ဒီးဒ်သိးပှၤပှဲၤကီၢ်ပူၤ, ပှၤပှဲၤကီၢ်ပူၤပြူပြူပြူ, တကၠိဖိဘျီ ပှၤမၤဟူးထးခိၣ်ယါလီၤ ပှၤပြူကွံာ်ဝဲဘျီဒီး အဝဲ bacteria လၢန ကီၢ်ယူၢ်ပူၤဧါလၢ အကိာ်ပူၤမတၤဒ်လဲၣ်န့ၣ် အဝဲအဃၢ်ဒီးသံဝဲဒၣ်နီၤ, သးဝဲသးဟံးန့ၢ်ဒီးသးကမၢထီၣ်လၢပၢပၢဒ်အီၤန့ၣ်, သး တပှဲၤကီၢ်ပူၤယါ ကိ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 ဝံၤဒီး တပျၢ်ဖိ သးဆိကမိၣ်လၢတဘၣ်ဒံးဘၣ်နၤ, သးအိၣ်ဖးယံာ်ညါ သးပှဲၤဒီးတပျၢ်ဖိဘျီဒီး သးပြိကွံာ်, သးအီလီၤ, သးကမၢထီၣ်ထံဒီးသးပြိကွံာ်ဒီး အတၢ်တ အဘျိၣ်ဘျ့ခါဒီးကလဲၣ်နၤ တၢ်တလီၤမၢ်နီတဘျီ, ပှဲၤမ့ၢ်ပှဲၤ ဒ်တပှဲၤ အဘျိၣ်ဘျ့ဒ်ထီၣ်သးခါတဘှဲပၢဝဲတထံၣ်န့ၣ်, သးဟးက့ၤထီၣ်သးစံး တၢ်လိၣ်နတၤဒုလဲၣ်နၤ, သးစံးဝဲဒၣ် အနီၢ်န့ၣ်မး ယပုၢ်မုၣ်န့ၣ်, တၢ်ဝဲသ့ၣ်လဲၤအိၣ်ဘၣ်တကိးမး, သးစံးဒီး တၢ်တခါအံၤမတၤဒုလဲၣ်န့ၣ် အိၣ်လၢတၢ်ဟးလီၢ်ပူၤန့ၣ် ကံမ့ၢ်တၢ်တပှဲၤကီၢ်ပူၤ သးတပှဲၤဒီး တၢ်ဘၣ်သးဘၣ်မုာ်ဒိၣ်ဒိၣ်လဲၣ် တၢ်မူၤမးသး ကယီကယီဒီး သးခါတဘှဲဒီး ပုၢ်ဝဲ ပုၢ်ဝဲဒီနံၤန့ၣ်လီၤ တၢ်တနံၤန့ၣ် သးလဲၤမၤတၢ်တဘူၣ်လၢၤလၢပှၤကျါ, ဒီးယဒ့မုၣ်ဒီးအတကိးမုၣ်အတၢ်တဲအီၤ တၢ်န့ၣ် သ့ၣ်ခိၣ်မုၣ်ပှၢ်သ့ၣ်ဃၢၤအလံၤတဲဝဲ ပှၤသ့ၣ်ဃၢၤပှၤလံၤတဲဝဲ, အခီပညီ သ့ၣ်ဃၢၤတၢ်ပဲာ်ပဲာ်မး ပတဲလၢတဲကၠီညီတၢ်, အတဲဘၣ်ယၤဘူၣ်ဒီးယတဲဘူးက့ၤ, ဒီးတဲဝဲဒၣ် တုၤလၢသးအဲၣ်ဖိအဲၣ်မါဘျီဒီး သးဟးက့ၤ သးဖိလဲၤဆံး သးမါလဲၤဆံးကၢ်ဖိဒီး ဘၣ်လၢပှၤဖှဲးသးအိၣ်တဘျုးဂၤ, အဝဲမံနီၤလၢကတ့ၢ်ခိၣ်န့ၣ် အိၣ်ဝဲတၢ်လီၢ်တစိၤဃီတစိၤဃီဒီးသးန့ၣ်, သးဆိကမိၣ်ဆိကမိၣ်သးကတဲယဲၢ်မတၤဒ်လဲၣ် သးနီၣ်ဘၣ်ဒီးသးတဲပၠး ကသံၣ်သရၣ်ဒီး အဝဲဒၣ်နၢၤဒုန့ၣ် တၢ်ပာ်နံၤဝဲထံၣ်န့ၣ်, တၢ်တဲပၠးဒီးတၢ်ပာ်နံၤဝဲထံၣ်န့ၣ်, လၢဖှဲးသးပၢ်န့ၣ် အတၢ်နံၤတဘူၣ်ဘၣ် တၢ်ဖီၣ်တ့ၢ်လီၤဝဲပၢၢ်န့ၣ် သးခးဘှဲပုၢ်ဝဲဒၣ်န့ၣ် စးလၢမုၢ်ဂီၤခီဒီးတုၤလၢမုၢ်ဟါန့ၣ်ဒီး တမ့ၢ်တၢ်ဂ့ၤဘၣ်တယၤဒိၣ် တၢ်ဝဲန့ၣ် သးတသ့ၣ်ညါန့ၣ် သးတဖးလံဖးလဲၢ်က့ဘၣ် မ့ၢ်ဖးဒီးဖးကဘၣ်ယၤ သးတနီၤဖးက့ဘၣ် သးဆိကမိၣ်တၢ်ထံလါလါဒီး ပှၤကၠီညါမၤဝဲလၢ TV ပူၤဒီး ပှၤတပှဲၤကီၢ်ပူၤဒီး နၢမူဂ့ၢ်လဲၣ် သးမၤတၢ်ဃး တဘၣ်န့ၣ်အကျိၤဒီး တဘၣ်လၢ သုးခိၣ်မုၣ်ပှၢ်သ့ၣ်ဃၢၤ တၢ်ပဲာ်ပဲာ်ကသံၣ်ထံဂၤဒီး အဝံတၢ် တၢ်န့ၣ်မ့ၢ် ကသ့ၣ်ဃၢၤဝဲဒ်လဲၣ်ဒ်လဲၣ်ဒီး ပတဲတဘၣ်ဘၣ်မးနီၤ အဝဲဒၣ်န့ၣ် ပဟဲတဲလီၤနံၤလီၤအ့တၢ် တဲပှၤကါဃၢၤဒီးလီၤဘၣ်ကဒီးလၢယၤက့ ဂီၤမီၢ်တကိးသ့ၣ် ယဲဒၣ်တဂၤအံၤန့ၣ် ယမဲာ်ချံတအဲၣ်ဂ့ၤဘၣ်နထံၣ်ဧါနီၤ ယမဲာ်ချံန့ၣ် လံာ်မဲာ်ဖျၢၣ်ပြံပြံန့ၣ် ယဖးတဘၣ်ဘၣ် အဲၣ်ဒိးယဘၣ်သိးထီၣ်မါန့ၣ် ဒ်သိးမါကဲအံၤန့ၣ် ယမ့ၢ်သိးထီၣ်န့ၣ် ယဖးဖျါမူနီၤလီၤ ယဖးဖျါမူနီၤလီၤ ယမ့ၢ်တသိးထီၣ် မဲာ်ဒိးကွၢ်ဖးလံဘၣ်န့ၣ် တၢ်လံာ်မဲာ်ဖျၢၣ်ပြံလၢတၢ်ဖိတၢ်လံၤလၢ ပှၤပှ့ၤဝဲ ပှၤမုၢ်သူဝဲတဖၣ်န့ၣ် ခီဒီး နမ့ၢ်ဖးလၢလံန့ၣ် ကလီၤဝါကျိၤဧါ ဒီးပနၢ်ပၢၢ်သ့မး မ့တမ့ၢ်ဘၣ်ကၠီၣ်တဲၣ်ကျီန့ၣ် အိၣ်ဒံးတစဲးတမှဲၤဒံး ဒီး တပူၤကွံာ်ယံာ်ဒံးဘၣ်နီၤ ဒီးတၢ်တဂီၤန့ၣ်ခီန့ၣ် ဘၣ်လၢမုၢ်ခီၣ်ထံးဂီၤဒီး ပကလဲၤထီၣ်ဘူၣ်ထီၣ်ဘါယါ ယဲဒၣ်ခီဒီး ယထံၣ်ပှၤဆီထီၣ်တၢ်တုၤခိၣ် တၢ်ကိးအိၣ်တကိးအိၣ်ဒီး တၢ်ဆီၣ်လီၤယါန့ၣ် နဆီၣ်ဒီး ယနၢဒီးနၢမူဂ့ၢ်လဲၣ် တၢ်အံၤ ယမံလၢယမါကပာ်ထံးအခိၣ်သူနၢမူဂ့ၢ်လဲၣ်ဒီး အကဘၣ်မ့ၢ်အဖူတၢ်တခါအံၤလီၤဧါ ယဆိကမိၣ်ယါန့ၣ်မး ယဆိကမိၣ်ဒ်န့ၣ်လီၤဒီး okay ယက့ၤကတဲာ်ကတီၤသး ဆ့ထီၣ်သးဒီး ဆ့ကၤစုထီ ယနၤဒီးဆ့ပျိ တဘ့ၣ်လၢတၢ်ချၢခံန့ၣ် ဒီးယဟဲဃီၤဒီး လၢ အံၤခီတပၤဒီး ယဆံးလီၤ တတိၢ်ခံတိၢ် ယလ့ၣ်လူယါဝဲ နနၢမူယဖူထီၣ်ခိၣ်ဃဲဃဲ ဒီးယမါဒီးထံၣ်ချုးကဒီးဝဲ ယမါထံၣ်ချုးယါ နမၤမတၤဒ်လဲၣ် ခါရ့ဘၣ်တဲယၤ ဒီးပဖူဘျ့ခိၣ်သၣ်ဃံဒီး တၢ်နၢမူဂ့ၢ်လဲၣ်ဒီး ပဖူဘျ့ခိၣ်သၣ်ဃံမ့ၢ်ယၤ တလိၣ်လိာ်ကတဲယၤ မုၢ်ဝါကံပာ်နံၤဘျဲနံၤတဘျီန့ၣ် တၢ်န့ၣ်တဲဝဲဒၣ်တမ့ၢ်ပှၤဖူခိၣ်သၣ်ဃံဘၣ် တဲဝဲ ပှၤမၤနၢမူပှၤတၢ်ပဲာ်ပဲာ်တဲယၤ ကမၣ်လီၤဝဲန့ၣ် ယဘျးလၢပှၤသီၣ်ယဲ အဝဲတဂၤမ့ၢ်တတဲယၤဘၣ် ယတဲတဘူးယဘၣ် တၢ်ခီဖျိလၢယတဲအဂ့ၢ်ဃီ ယဘၣ်တဲလီၤယကစၢ်သးကဲး နယတပှ့ၤမံၤပှ့ၤသၣ်ဘၣ်မး ဒီးနၢမူနီၢ်ကီၢ်န့ၣ်နၤ နီၢ်ဘၣ်ဖူခိၣ်သၣ်ဃံဆူၣ်န့ၣ် အလီၤဆီ အနၢလီၤဆီယဲဒၣ်ဃီဒီး ယတပဲာ်ထံနီၤဖးဘၣ် ယကွၢ်ဒီးလံာ်မဲာ်ဖျၢၣ်ပြံကဒံဒီး ယတၢ်ကၢၣ်ဖး ဒီးမ့ၢ်ဟံးန့ၢ်မဲာ်ဒိးဒီး ဒိးထီၣ်ဒီးဖးဒီးဝံၤက့လဲၣ် ယတမၤယဲန့ၣ်က့ဘၣ် ဒီးကဲထီၣ်ဝဲ တၢ်လီၤနံၤတခါ တၢ်လီၤနံၤမ့ၢ်ဘၣ် ကဲထီၣ်က့ၤတၢ်မဲာ်ဆှးဘၣ်ဟီၣ်ကၢ်ဘၣ်ယၤဒိၣ်မး ယမ့ၢ်ဆိကမိၣ်က့ၤ တၢ်လၢခံန့ၣ် ကဲက့ၤတၢ်သိၣ်လိ တၢ်မၤလိလၢယဂီၢ် ပှၤကညီန့ၣ် အဆှးသၢဘျီဟးဂီၤသၢဘျီ နမ့ၢ်တ့ဆှးနသးဒီးဆှးလီၤ နမ့ၢ်တ့ဟးဂီၤသးဒီးဟးဂီၤလီၤ ကွၢ်လီၤတံၢ်လီၤဆဲး ကသံၣ်ကသီတမံၤဂ့ၤမံၤဂ့ၤ နကအီၣ်န့ၣ် ကသံၣ်သရၣ်တဲဝဲဒၣ် နဘၣ်ဖးအီၤတၢ်ဝံၤမး อ่านฉลากก่อนใช้ยา အခီပညီလၢနကသိအီၣ်ကသံၣ်န့ၣ် နဘၣ်ဖးလံာ်မဲာ်ဖျၢၣ် အတၢ်ကွဲးဝဲန့ၣ် တၢ်ဒုးန့ၢ်နၤ ဘၣ်အီၣ်ဒ်လဲၣ် ကသံၣ်မတၤဒ်လဲၣ်မးန့ၣ် နကသ့ၣ်ညါ ပဝဲဒၣ်ဘၣ်ဘျီဘျီဒီး ပအိၣ်မူလၢကစၢၢ်ခိၣ်ကလိကျါဒီး ပလဲၤတၢ်ပဘၣ်အၢဘၣ်သီဟးက့ၤ ပအိၣ်မူညီညီ ညီညီန့ၣ် လၢပကစၢ် style ဒၣ်ဝဲန့ၣ် ဒီးကဲထီၣ်က့ၤတၢ်လီၤနံၤတၢ်ဟီၣ်ကၢ်ဟီၣ်ဒဲးဒီးအိၣ်စ့ၢ်ကီးမး မ့ၢ်သုဝဲဒီး အိၣ်ဝဲတအိၣ်ဝဲဒ်တဲတဘၣ်ဘၣ် မ့မ့ၢ်လၢယၤဒီး ယတိၢ်ဘၣ်တဘျုးဘီ တၢ်ဂ့ၢ်ဝဲန့ၣ် ယကတဲပျးနၤ အိၣ်တခါဒံး ဒီပုၢ်ဝဲၢ် လၢယအိၣ်ကၠိခါ မ့ၢ်ယတဲတဘျီဘျီလံအသ့ၣ်ညါ မ့ၢ်တဲလံယကတဲသီထီၣ်က့ၤတဘျီဒီး ဒီးဖဲန့ၣ်ခါန့ၣ် တၢ်ပလဲၤထီၣ်ကၠိန့ၣ် ယၤန့ၣ် ဒီးယတကိးခံဂၤလီၤ. ဖဲန့ၣ်ကၠိန့ၣ် အါတက့ၢ်လၢပဒီပုၢ်ဝဲၢ် ဘူလံနီၤ ဘၣ်သီခါတပၤ ယဲဒၣ်ဒီးယမ့ၢ်ပှၤခရံာ်ဖိဒီးထဲခံဂၤလီၤ. ဒီးပလဲၤထီၣ်ကၠိဒီးပှၤတဲဆါပှၤ ပှၤတဲဆါပှၤလၢ พระเยซูกินหัวปลาทู တဲဝဲဒၣ် ကစၢ်ယ့ၣ်ၡူးခရံာ်န့ၣ် အီၣ်ညၣ်ပှၤထူခိၣ်သၣ်ဃံတဲဝဲ လၢကနၣ်တမုာ်ဘၣ်နၤ လၢယကျီၢ်န့ၣ် ယကနၣ်တမုာ်ဘၣ် ဖဲန့ၣ်ယကဲဝဲဒၣ် ကၠိအ monitor နီၤ ကဲဝဲဒၣ် ဘၣ်ဃးလၢကွၢ်ထွဲပှၤကၠိဖိခဲလၢာ်န့ၣ် ကၠိသရၣ်ဃီဒီး ပမၤလၢတၢ်ဃုထၢယံၤ, ဒီးယဒိးတၢ်ဃုထၢန့ၣ် ခံဘျီ, ခံဘျီတဘျီန့ၣ် ပှၤတဲယၤ ယဆိကမိၣ်သးလၢ တဲဆူၣ်ထီၣ်ဝဲသးကဲနၤ, ဟံးစိဟံးကမီၤဝဲစဲးဖိ ဆိကမိၣ်သးဒ်န့ၣ်, ဒီးအါတက့ၢ်ပှၤတဲယၤန့ၣ် ပိာ်ခွါယသကိးပိာ်ခွါတတဲယၤဘၣ် ပှၤတဲယၤအါလၢပိာ်မုၣ်, ဖဲယ့ၣ်ၡူးက့ၤနဟူအပျၢ်ထူဒီး တၢ်နီၢ်ကီၢ်ဒီး တၢ်ညၣ်ပာ်ထူခိၣ်သၣ်ခံန့ၣ် အီၣ်ဖးဝံၣ်ညါ, ယအီၣ်ဝံၣ်တုၤခါအံၤလီၤ ညၣ်ပာ်ထူခိၣ်သၣ်ခံန့ၣ် ပှၤတဲနၤဒၣ်ဘၣ် ဖဲန့ၣ်ကနၣ်တမုာ်ဘၣ်နၤ, ဟ့ၣ်ဒီးဝဲပိာ်မုၣ်တဖၣ်အံၤမ့ၢ် ယတၢ်အီၣ်မ့ၤခါဝဲတဲဒီးဝဲ, တၢ်ယလဲၤဝံအီၣ်မ့ၤ ယဘိၣ်အီၣ်ညၣ်ပာ်ထူအါတက့ၢ် ယအီၣ်ခိၣ်သၣ်ခံန့ၣ်, အဝဲတဲဘၣ်ဒိလၢဖဲယ့ၣ်ၡူးကစၢ်ယ့ၣ်ၡူးခရံာ်ဘျီလၢ ယတူၢ်တန့ၢ် ယကိၢ်လူၤထီၣ်, တဲတဲဟီဒီး တမ့ၢ်တၢ်ကီတၢ်ခဲနီတမံၤဘၣ်, အတဲဒၣ်န့ၣ် အဘၣ်ခဲလၢာ်လီၤ. ညၣ်ပာ်ထူခိၣ်သၣ်ခံပှၤအီၣ် တမ့ၢ်န့ၣ်ဖဲယ့ၣ်ၡူးဘၣ်, အဝဲဒီပုၢ်ဝဲၢ်ဘါသီခါအီၣ်ဝံၣ်ခဲလၢာ်လီၤ. ပမ့ၢ်ဆိကမိၣ်ပဲာ်ထံနီၤဖးန့ၣ် ဖဲန့ၣ်ခါတၢ်ဖိသၣ်တကျၢၤဘၣ်န့ၣ်သနီၤ, ယတဲ သုဝဲသုတဲဒၣ်ဘျးဘၣ်သု ယမဲာ်ဒိၣ်မး, သုပိာ်မုၣ်တဆၢအံၤ သုတပာ်ကဲယၤဘၣ်ယတဲ နသု ပိာ်မုၣ်တဆၢ ဒီတကၠိမး ယထိသုတဘျဲဘၣ်ယတဲ တဘျဲထိဘၣ် တပာ်လီၤယတဲ, တပာ်လီၤန့ၣ် ယထိတဘျဲဘၣ်. ပှၢ်ဝဲသ့ၣ်ဒီး အိၣ်ဒီးအနီၢ်လၢနီၢ်ဒိၣ်နီၢ်နီၢ်ထီနီၢ်ယၤဒူၣ်န့ၣ် အအိၣ်တီၤကၠိ အတီၤထီနီၢ်ယၤဒီး ပှၤကိၢ်လူၤထီၣ်လံနၤ, မ့ၢ်ယၤတဲဝဲဒ်နီၢ် ကမၤတၢ်တမီၢ်န့ၣ်ညါ ယတဲအီၤမ့ၢ်လံ. အဝဲကွဲးလီၤဝဲဒၣ် လၢလၢသ့ၣ်ဘၣ်လိၤန့ၣ် တဲဝဲဒၣ် အီၣ်မ့ၤဝံၤန့ၣ် ပှၤအီၣ်မ့ၤပှၤစ့ဂ့ၤ တၢ်လီၢ်တၢ်ကျဲမ့ၢ်ဝံၤန့ၣ် ဟဲတိလိာ်သးဖဲတၢ်အီၣ်မ့ၤလီၢ် မ့ၢ်ဘူၣ်န့ၣ်ဟဲ ယတဲလဲၤလံဧါ, ကွဲးလီၤဝဲဒၣ်ဘျီ ကၠိသရၣ်တအိၣ်ဘၣ်ဖဲန့ၣ် ကၠိသရၣ်ထံၣ်ဘၣ်တၢ်ပအီၣ်မ့ၤန့ၣ် ဖိဒံဖိသၣ်န့ၣ်ဒီး ယတကိးတဲယၤ တၢ်ကိးယမံၤလၢယိၤဝဲ အ့ကဆါတဲဝဲ ဘၣ်လဲၤထိစၢၤနၤ ယနထိတဂၤထိတနၢၤဘၣ်ပှၤဒူၣ်န့ၣ် ရၤမးတဲဝဲ အနီၢ်ဆံးနၤယတၢ်ပ့တမှံလီၤဒီး နီၢ်ဒိၣ်ဒူၣ်န့ၣ် ဖီၣ်တံၢ်နၤနမၤန့ၣ်ဘၣ် ဟဲမၤစူၤတဂ့ၤ ယတၢ်တကိး ယတၢ်ဂ့ၢ်ဒီးကစၢ်ယစံးခိးဒီး ယကစၢ်လီၤ ယကမၤဒၣ်ဝဲ ယကရဲၣ်ကျဲၤဒၣ်ဝဲ အိၣ်ခိးကွၢ်ယၤလၢအယံၤန့ၣ် တလိၣ်မၤစၢၤယၤဘၣ်, တိစၢၤမၤစၢၤယၤတဂ့ၤ နမ့ၢ်တိစၢၤမၤစၢၤ ယကဟ့ၣ်နၤတၢ်ကမၣ်ယတဲ ကန့ၣ်သးတဲဝဲ တဘျီန့ၣ်ယါ ဝဲလဲၤအိၣ်ခိးဝဲဒၣ်န့ၣ် ပှၤကၠိဖိပိာ်မုၣ်န့ၣ် ကအိၣ်ဂၤ 40, 50 ညါ လၢအဘူၣ်တၢ်ဘူၣ်တၢ် အဘူၣ်ယၤတဒူၣ်န့ၣ် လဲၤအိၣ်ခိးဝဲဒီးအနီၢ်ဒိၣ်တဒူၣ်န့ၣ် ထံဃီဃီန့ၣ် ယလဲၤဃီလီၤ, ယလဲၤလီၤ. ယလဲၤဃီၤ တဲမတၤတဂၤလဲၣ်လၢကဟဲဃီၤဆိ, ယတဲအီၤဒ်န့ၣ်မး အဝဲဒၣ်အနီၢ်ဒိၣ် ထုးအဟူးထီၣ်ဒံးကီး တၢ်အနီၢ်ဒိၣ်လံ တၢ်ပမ့ၢ်တဲလိၤလိၤ တၢ်အိၣ်ဝဲ 10, 45 နံၣ်လံဒီး ဖဲန့ၣ်ဒၣ်ပထီၣ်ကၠိနီၢ်ကၠးယဲ ယၤမးနီၢ်ကၠးဝဲ နီၢ်ကၠးဒိးနီၣ်မ့ၢ်ဝဲသ့ၣ်ဒံး ဟဲဃီၤဒီး ဆိကမိၣ်ယကထိလၢတၢ်ကူၣ် ယတဲယကထိယဲအံၤလီၤ, ယဲအံၤလီၤ. ဟဲဃီၤတဂၤ ယထိထံၣ် အ့ၣ်အ့ၣ် တဲဝဲဒၣ် တၢ် ကန့ၣ်အီၤ တဲဝဲဒၣ် အဝဲဒၣ်အ့ၣ်ကဆါန့ၣ် တၢ်မၤသးကန့ၣ်အီၤ တဲဝဲ ဟဲဃီၤဒီးတဂၤ ဟဲဃီၤဒီးလၢအနီၢ်ဆံးဒူၣ်န့ၣ် ယတကျါဝဲ အစုဒူၣ်န့ၣ် ထးထး အပှၤတၢ်ဆါန့ၣ် အဝဲကဲကံၣ် မၤဘူၣ်လၢၤဘၣ်တဲဝဲ ဒီးနီၢ်မ့ၢ်ဟဲဃီၤ ခဲလၢာ်တပျၢ်နၢ်ဃီဃီန့ၣ် တမ့ၢ်လၢနမၤနၢၤယဘၣ်နီၤ ဒီးကဒါခိၣ်ဒီး အဝဲ ပတဲဒ်လဲၣ်နီၤ အဝဲသ့ၣ်ဟ့ၣ်ကူၣ်ဟ့ၣ်ဖးလိာ်သး ယတနၢ်ဟူဘၣ် ယဲဒၣ်ဒီးယပာ်လီၤဒီး ယကထိဒ် ပှၤပိာ်မုၣ်ဒီးဂံၢ်ကစးနီၣ်ဝဲပှၤသး ယခးထိဒ် ဆိကမိၣ် အနီၢ်ဒိၣ်ဒိၣ်န့ၣ် ယကထိလၢယစုညါသး အနီၢ်ဆံးဒူၣ်န့ၣ် ယကထိလၢစုခိၣ်လၢ ယဆိကမိၣ်ဒ်န့ၣ် ဖဲန့ၣ်ယအိၣ်ဝဲဒၣ် 16 နံၣ်လံ ဖဲန့ၣ်ယတၢ်ယနုာ်လီၤတတီၤန့ၣ် ယအိၣ် 15 နံၣ်လံ ယအိၣ်ခံတီၤဒီး ယပှၢ်တဃဲၤလီၤ လၢပှၤအကျါန့ၣ် ယကဲဘၣ် monitor ယဲ ဒီး အဝဲဟဲဃီၤ မၢဝဲဒၣ်ပှၤဖိသၣ်န့ၣ် ဟဲဃီၤတမဲာ်ယၤန့ၣ် ဘၣ်လၢဂီၤစုဂီၤခီၣ်ဒီး တဲယၤ ဆဲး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 ခံဂၤသၢဂၤ အနီၢ်ဒိၣ်ဂၤဟဲလၢလီၢ်ခံတသ့ၣ်ညါ ဟဲလီၢ်ခံတသ့ၣ်ညါ ဖီၣ်ဟုတၢ်အံၤဝဲယၤ ထံဃီဃီန့ၣ် ထံဃီဃီန့ၣ် ဖီၣ်ဟုတ့ၢ်ယၤဝံၤဘျီ မၢပှၤဟဲတိစၢၤမၤစၢၤဘျီ ဆီၣ်လီၤဃံဝဲယၤန့ၣ် ကၠီထီၣ်ဝဲယစုတပၤခံဂၤ ယခီၣ်တပၤခံဂၤဘျီ လဲၤစုၣ်လီၤယၤလၢထံဘီပူၤန့ၣ် တၢ်ဖဲန့ၣ်ဘၣ်လၢတၢ်စူၤခါဒီး ထံဟဲလီၤယွၤပှၤထံဘီလၢပှၤမၤအီၣ်က့န့ၣ် တၢ်အဝဲဒၣ်အဟဲခီဖျိဝဲလၢကၠိကရၢၢ်ပူၤမးထံဘီန့ၣ် အဝဲန့ၣ် တုၤလီၤယခိၣ်သၣ်ဃံန့ၣ် ယခိၣ်သၣ်ဃံဟူးဝဲယၤန့ၣ် ယကိးကသါတကဲလၢၤဘၣ် အဝဲထုးထီၣ်ယၤ တူၢ်စိလံဧါ ယတဲတူၢ်စိဝဲလဲၣ် ပိာ်ခွါဒီး ကၠီအုလီၤဒီးတဘျီဒီး ပှၤယအီဘၣ်ထံတဘျုးကွံာ်ဒီး ကတၢၢ်ဘျီ တူၢ်စိလံဧါ တူၢ်စိလံ အဝဲမၢဝဲဒၣ် ပှၤကၠိဖိန့ၣ် က့ၤစံၣ်ကးသးဒီးကၠိသရၣ်လၢ class အပူၤန့ၣ်မး, တၢခံသၢဒီးပာ်လီၤကွၢ်ပှၤယီယီ တၢခံသၢပှၤစၢၤဝဲယၤသ့ၣ် ယခိၣ်တကျီဒီးစုမဲန့ၣ်, ယန့ၢ်ဘၣ်တၢ်မၤလိမး, ယန့ၢ်ဘၣ်တၢ်မၤလိလၢပှၤပိာ်မုၣ်နာ်က့သ့ၣ်ဂ့ၤ အဂံၢ်အဘါတကၢ်ဘၣ်, တၢ်ကူၣ်အိၣ်, တၢ်ပှၤဂၤ 40 50 နကစ့းခိးထိတဂၤဒီး တမ့ၢ်နတၢ်ဂ့ၤဘၣ် လၢခံ, တဲဖိတဲလံၤတဲမူတဲတကိးနီၤ, တဘျီ, အဝဲန့ၣ်တၢ်လၢ ယပလၢၢ်ဘၣ်အီၤဒီး ယသ့ၣ်ညါလၢ အတကြၢးစ့းခိးလၢၤဘၣ်. နီၢ်ကီၢ်ခီၣ်ထံးန့ၣ် တၢ်ဆိကမိၣ်ဆိကမးန့ၣ် အထီၣ်တမျိုးကဲ တမ့ၢ်လၢထိမၤဒၢၣ်မၤလီၢ်ဝဲသ့ၣ်ဘၣ်. ယတၢ်ဆိကမိၣ်န့ၣ် အထီၣ်တမျိုးညါ, နာ်က့တုၤလၢပှၤဟဲဖီၣ်ဖှိၣ်နၤ အဂၤဘျီတၢ်နဟူးတန့ၢ်က့ၤဒီး ကမီၣ်တကိးဒီပုၢ်ဒီဝဲၢ်သ့ၣ်နီၤ, ကဲထီၣ်ဝဲတၢ်လၢနဘၣ်ဟ့ၣ်ဆူခဲလၢာ်ခဲဆ့လီၤ. ဒီးလၢခံန့ၣ် ယတၢ်လၢခံန့ၣ် ယတဃ့ထိသုနီတဘျီလၢၤဘၣ်. တၢ်ယကဲကၠိအ monitor ဒီး လၢခံန့ၣ် ကွၢ်ဖဲ အဝဲယတဲနၤဒီးကနၣ်ယဲမၤကလံယၤတဂ့ၤ, ဒီးမ့ၢ်တမံၤမ့ၢ်တမျိုးဒီး သုမ့ၢ်လိၣ်ဘၣ်တၢ်မၤစံးမၤစၢၤဒီး ယကတိစၢၤမၤစၢၤသု, တၢ်လၢသုမၤတသ့ဘၣ်သ့ၣ်တဖၣ် စးထီၣ်ဖဲန့ၣ်ဒီး ပှၤစံၣ်ဃဲၤဝဲယဂ့ၢ်ဖဲကၠိ မဲၢ်လးမူခံ, မဲၢ်လးမူခံအကၠိန့ၣ် တုၤခဲခဲနံၣ်အံၤ, ပှၤမ့ၢ်ထံၣ်ယၤတကိးလီၢ်လံၤဒူၣ်န့ၣ် ဝဲတဲန့ၢ်ယၤဒံး, နနီၣ်ဘၣ်ဒံးဧါ တဲယၤ, နီၣ်ဘၣ်ဝဲတဲလၢာ်တဂ့ၤ တၢ်ဟီၣ်စးဒိၣ်မး. အိၣ်ခ့ယၤနီၤ ဝဲ ဟံးန့ၢ်တၢ်နီၢ်ကီၢ်ဟဲတဲလိာ်ကွဲက့ၤ, ဟဲတဲလီၤနံၤလီၤအ့ၣ် နီၢ်ကီၢ်အိၣ်ဒီဒူၣ်ဝဲ တဲ တသ့တဘၣ်တဘူၣ်တကဲဘၣ် ယတၢ်လဲၤခီဖျိ ဒီးအိၣ်ယပှၤအါဂၤဒီးအိၣ်က့ၤ, ပှၤလၢဟ့ၣ်ယၤခွဲးမးယတဲဘူၣ်, ပှၤလၢတဲယၤ ဟ့ၣ်ယၤခွဲးဒူၣ်န့ၣ်မး, ယတဲယကတဲလီၤနံၤဝဲန့ၣ်တၢ်လဲၤခီဖျိစဲးဒီး ယတၢ်စဲး, ဒီးတဲဒီး မ့ၢ်တဟ့ၣ်ယၤခွဲးဘၣ်တဲတဘူၣ်က့ဘၣ် ပဘၣ်ပာ်လုၢ်ပာ်ပှ့ၤလိာ်သး တၢ်ဘျုးဒိၣ်မးလီၤ. စံးဘျုးဒီပုၢ်ဝဲၢ်ကိးဒံကိးဂၤဒဲး လၢပိာ်ထွဲယၤလၢ YouTube channel ဟ့ၣ်ဂံၢ်ဘါယၤ, မ်တၢ်ထံတၢ်တီယွၤ ကဆိၣ်ဂ့ၤသု အဒိၣ်အအါ, တၢ်လၢတၢ်ဆၢကတီၢ်လၢလၢာ်ကွံာ်သ့ၣ်တဖၣ် မ်တၢ်ထံတၢ်တီယွၤကဆိၣ်ဂ့ၤက့ၤသု, ကဟ့ၣ်က့ၤသုတၢ်ဘၣ်မုာ်ခုဖှံ တၢ်မၤန့ၢ်အီၣ်ကဲတၢ်ပူၤဒုၣ်ပူၤဒါ ယစံးဘျုးသုလၢယသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲအါဒိၣ်မးန့ၣ်လီၤ. တၢ်ဘျုး.